ကျါန့ၣ်မး, ဒီးဘၣ်လီၤကွၢ်လဲၤခးလၢချံကွၢ်, သ့ၣ်ညါအံၤကိးတဲဝဲ, ကလဲၤကလီၤ တၢ်ဟ့ၣ်ပလဲၤယၤလီၤ, တဲလဲၤဘူးလဲၤထီၣ်လိၣ်တဲလၢယၤန့ၣ်, ပြိလီၤ, လဲၤထီၣ်လီၤ ယခိးဖဲတီၤတီၤလၢယၤလီၤ, တၢ်ခးမ့ၢ်ဘၣ်လီၤ, မ့ၢ်ဘၣ်ယကတီၢ်ပျိလီၤ, သဲထီၣ်ဒီးပြိကွဲ, အါ, ဟးလီၤစံၣ်မလံလီၤ, ဝဲလီၤစံၣ်လီၤ, တဲက့ၤလီၤလၢ ဘံၣ်ဘၢ, ဘံၣ်ဘၢတဲသုမၤနၤလီၤမး, တမၤတၢ်နီတမံၤဝဲလဲၣ်, ကၠီၤချံကွၢ်ဟီဒီး ကၠီၤချံကွၢ်ဘၣ်ဒီး, ချံကွၢ်ပှၤဟ့ၣ်လီၤယတလၢလၢဖျၢၣ်ခၣ်ပူၤလံ, ကၠီၤချံကွၢ်ဘၣ်ဒီး ဘၣ်ဒီးပယီၤမၤဘၣ်သုမနုၤကိးတၢ်လီၤန့ၣ်, တဲဝဲသုဘၣ်, မၤလၢသုလၢသီခါ, ပယီၤသီခါတဘူၣ်, သီထီထီ, တဲလီၤတဲခးဘၣ်လၢပြိ, အိၣ်လၢခးခိၣ်, ဒီးလၢညါဘျီကိးတဲနလဲၤကဲခိၣ်ဘၣ်ဘီဖဲလဲၣ်တဲ, ကဲခိၣ်ဘီဝဲလဲၣ်, မ့ၢ်ကိးက့ၤကိးန့ၣ် ခိၣ်ဘီလီၤဖဲလဲၣ်, လၢသုတၢ်ဖဲလဲၣ်, လၢသုတၢ် နအ့ၣ်ဆါလီၤဝဲဘျၢၣ်န့ၣ်, အ့ၣ်ဆါ ဘူးသံတကဲလၢ အ့ၣ်ဆါတဘၣ်ဒီး, မုၢ်ဆါတကိးတဲအါ ပှၤတၢ်လိာ်ညါဘၣ်, ကျၢၤဘၣ်တဲတၢ်ဂၤ, ဟဲကကိးအ့ၣ်ဆါဒီးတဲဝဲ, ဘၣ်သးအ့ၣ်ဆါဒီး, လဲၤအ့ၣ်ဆါန့ၣ် သုဆဲးပိလၢ သုမၤတပိ, ဘၣ်သးအ့ၣ်ဆါတကဲလၢၤနီၤ, ဝဲပျဲလဲၤဆဲးလီၤ, အဝဲန့ၣ်အိၣ်ဘျီ, တဲဝဲ, ကလဲၣ် တဲဝဲဒၣ်လၢ အဝဲညၣ်ကိၢ်ညၣ်ကိၢ်, ညၣ်ကိၢ်လူၤဖီၣ်လဲၣ်လိၤ, အဆိညၣ်ဆူၣ်ဘီဒီး, ညၣ်ဆူၣ်ဘီ, ဟဲဒိးလီၤသ့ဝဲန့ၣ်, ခါသ့ၣ်ထံ, ကဲအိၣ်လၢဒဲဝဲလံအ့ၣ်ဆါလီၤဃဲ, တဲဆိန့ၣ်ညၣ်ဆူၣ်ဘီတဘိလံ, ဘ့ၣ်ဒီးဟံၣ်ဧါ, လူၤဖီၣ်လဲၣ်လဲၣ်ဝဲ, ဖဲဖျီတၢ်လၢကီး, တၢ်လီၢ်ကျဲခီ တဲခါသ့ၣ်ထံဝဲဒိးလီၤသွံ, မၤဒဲးဘးလၢလဲၣ်, ညၣ်ကိၢ်လူၤဖီၣ်လဲၣ်လၢညၣ်ဆူၣ်ဘီ, တဲဝဲတဲဘျးညၣ်ဆူၣ်ဘီတဘိလံ, တဲသးဆိ သးဆိဘၣ်ညၣ်ဆူၣ်ဘီတဘိလံထံလီၤသံးဒီး, လၢဘ့ၣ်ဒီးဟံၣ်နု တဲဝဲဖုန့ၣ်ဆါဝဲ အ့ၣ်ဆါယဲလဲၣ်နီၤ, အ့ၣ်ဆါဘၣ်ဒီး, တဲတၢ်နုရၤလီၤ, နုဒီးဖုတၢ်ကူၣ်, အလံၤချုးဒါယၤဘျီန့ၣ်, ဒီးစပြဲးပူဖျၢၣ်န့ၣ် ပာ်က့ၤဘိလီၤဝဲလၢကတ့ၢ်နၢ်ဟူလၢပျီ, စပြဲးပူဖျၢၣ်န့ၣ်တဲ, အိၣ်ဘျီတၢ်လီၤမၢ်ကိးနၤဝဲတဲဘၣ်, ပှၤကသူၣ်တဲဘၣ်ဟီ, နၢ်ပၢၢ်လံ, နၢ်ပၢၢ်လံ, တၢ်ဟဲထီၣ်လၢညါကတၢၢ်ဒီး, ဒီးဟံးအီၤမးမးန့ၣ် တၢ်ဂုၤတၢ်ဂၤန့ၣ်ဟံးတဂ့ၤ, တၢ်ဟံးအီၤမးမးန့ၣ် မးမးအိၣ်ဖဲန့ၣ်ဒီး ဖးန့ၣ်, အီၣ်မ့ၢ်ဝံၤန့ၣ်, နမ့ၢ်, အဝဲကပာ်နၢ်သ့ၣ်ပူ, ဝဲလူလီၤထံကျါပျီ, ကဲလီၤယကဲပူ, ဝဲကျါအီၣ်တၢ်နၢတဲဝဲ, တၢ်နၢလၢသ့ၣ်, တၢ်ထံလိၣ်မ့ၢ်အိၣ်အယဲဘၣ်ကိး, တဲသးဆိလၢ, ထံဒၣ်ဝဲလူလီၤအါထီၣ်တဲဝဲ သးဆိထံ သရၣ်ဖှိၣ်လီၤသ့ၣ်တပူန့ၣ်ပျီ, နၢ်ပၢၢ်လံ, ဘၣ်လိာ်ပှၤဆ့ဆ့, ဝဲဖုကါပှ့ၤန့ၣ်ဖးလါ လဲၤမၤအီၣ်ညၣ်, ဘၣ်လၢပုၢ်လၢဝဲၢ်တၢ်လီၤ, ဘၣ်လၢပုၢ်လၢဝဲၢ်တၢ်လီၤနၤ, ဘၣ်လၢတမူတကိးတဘျးလီၤ, ဘျး, ယတၢ်က့ၤပာ်သ့ၣ်တပူလၢတက့ၤပိန့ၣ်လီၤ, တဲကီးနဖးဖျၢၣ်အံၤ သ့ၣ်လီၤမၢ်ပှဲၤကိးလဲၣ်န့ၣ်, သ့ၣ်လီၤမၢ်ခံကိးလဲၣ်, မ့ၢ်ပှဲၤထီၣ်သၢကိးဒီး, မ့ၢ်ပှဲၤသၢကိးထံၣ်ဖးလီၤ, ဖးဘၣ်လီၤ, နကလဲၤပာ်လီၤ, ဖးလၢမ့ၣ်အူပူၤန့ၣ်ပြိ, ဒွဲၣ်ကၠီ, ဒွဲၣ်ကၠီ, ရှဲရှဲလီၤ, ခဲကီးပာ်န့ၢ်တကိးနဲၣ်သးဖျၢၣ်အံၤကီး, ပာ်ဒီး, နဲၣ်သးဒၣ်ကီးခဲ, သးဒၣ်ဘၣ်, ဘူၣ်သးလံ, နဲၣ်သးလၢပာ်ချုးဝဲန့ၣ်ကီး, အဝဲဟးဟးကစၢ်, ဟးဟးပကစၢ်ဟးဆိၣ်ဟးဟးလီၤမး, ဘၣ်ခးသံဝံၤကသံကီး, ယဘၣ်ခးသံလီၤ, နကွၢ်မၤကီးကျါန့ၣ် တၢ်ဘီၣ်ဘီၣ်မိၢ်မိၢ်လီၤမၢ်လၢာ်, တဲကပာ်အီၣ်ကျါန့ၣ်, ပှဲၤဖျၢၣ်လီၤကီးန့ၣ်, အိၣ်ယဲၢ်ဖျၢၣ်ဃုဖျၢၣ်ညါ, တဲဖျိတၢ်ယီၤခါန့ၣ်, အီၣ်မနုၤဟဲဃုအီၣ်တၢ်ယဲၢ်တဂၤလဲၣ်, ယနဘၣ်မ့ၢ်ဆူၣ်ကျိးဖိလၢ် တၢ်ဘီၣ်ဒ်လဲၣ်, အီၣ်သ့ဘၣ်, ဘၣ်မ့ၢ်ခီၣ်ကဲဖးဖိ အပျဲၢ်ဖိလၢ်န့ၣ်, မ့ၢ်သ့အီၣ်ဒီး ဟဲဃ့အီၣ်ပဟ့ၣ်အီၣ်ဝဲ မ့ၢ်သ့အီၣ်ဒီးလိၣ်ဘၣ် ဟဲဃ့အီၣ်ဒီး ဟ့ၣ်အီၣ်, အီၣ်တခွဲးခံခွဲးန့ၣ်လိၣ်ဘၣ်, မ့ၢ်, ပာ်နီၣ်အီၣ်မ့ၢ်ခိၣ်တခွဲးခံခွဲး, ခဲကီးမ့ၢ်က့ၤဒၣ်လၢအလီၢ်ကီး, ပှၤဒူဝဲတကိးလီၤလံ ဝဲနီၤ, ဒူဒီးလံ, ပတဲတကိးမၤလိ, ပတဲတကိးမၤလိ, တၢ်မၤလိအတၢ်ကစၢ်အီဝဲ, ဖိဒံဖိသၣ်, လဲၤကဲဝဲတယၤလၢ, တဲ ဒိၣ်မိၢ်ဒဲလီၤတဲာ်လၢဃီလိၤ, အတဲဃီလိၤတၢ်လီၤတဲာ်လၢဒဲအိၣ်န့ၣ်, မဲာ်ဘျုးနါဘျုး, တကၠိလီၤတဲာ် မ့ၢ်နမၤတကိးယၤလဲၣ် ထိဟီ, ယထိဘၣ်ဒီး ကလီၤတဲာ် အဲၣ်ပုၢ်အဲၣ်ဝဲၢ်ဒီးဝဲ, ကိးလၢနတဲ ဖးဆွဲအဝဲကိး, အဝဲဟဲအီၣ်ဟုၣ်တဘုသးမးကိး, တၢ်ဘျီန့ၣ်လဲၤခိးထိတမၤလဲၣ်န့ၣ်, တလဲၤခိးထိဝဲ, နလဲၤအိၣ်ခိးဖဲကျဲခိၣ်န့ၣ် တဲမ့ၢ်လဲၤကၠီတဒီ, လဲၤနီတဘျီဝဲလဲၣ်, အတဘျီအိၣ်ဘျီန့ၣ်, မ့ၢ်, ဖးယံာ်လံ, ဒီးမ့ၢ်ထံၣ်ဒီးတုၤဒီး, မ့ၢ်ထံၣ်တၢ်လီၤမ့ၢ်ဟဲက့ၤတတုၤဝဲဒီး, အမ့ၢ်ဟဲက့ၤတုၤပြီကီး, ပှံၤဘၣ်လီၤလးလီၤ, ပှံၤဘၣ်လီၤလးလီၤ, ကွၢ်တၢ်ရၤဖီပာ်မ့ၤ ကတဲ ဟဲက့ၤကွၢ်မ့ၤတထံၣ်လၢၤ, ဘုသးဒီးတအိၣ်လၢၤကတဲဝဲ, တဲအိၣ်ဘျီဒီး ကၠီဖီညါ, ဒီးကၠီဖီညါထံက့ဒၢလီၤမးဒီး, အိၣ်နီၢ်ဆၢၣ်န့ၣ်, ကၠီဖီညါထံဟီ, အိၣ်နီၢ်ဆၢၣ်န့ၣ်, တၢ်လီၤဘူၣ်ထိအီၤ, ထံလီၤလီၤထံလီၤလီၤ ဟဲကိးဒီးတၢ်တဂၤအံၤ, တူၢ်န့ၢ်ဘၣ်ဒီးတမူတကိးသ့ၣ်ဒီး ဘၣ်ပူတၢ်ဟ့ၣ်ဒံးအီၤလၢရှဲးနိန့ၣ်, ဘၣ်ပူ, ဝဲဒၣ်မံဖုးသံပျီၢ်ကီးကွဲၤထၢၣ်, ထဲဒၣ်န့ၣ် ဘၣ်ပူ, တဲတူၢ်န့ၢ်ဘၣ်တမူတကိးသ့ၣ်ဒီး တူၢ်န့ၢ်ဘၣ် တမ့ၢ်ပဟံးန့ၣ်, အဝံၤလၢထၢၣ်ပူၤဒီးတကိးဧၢ, န့ၣ်တဂၤတမ့ၢ်လၢထုးထီၣ်လၢတၢ်ချၢယါတမံၤ, အထုးထီၣ်အဝဲပှ့ၤအီသံးဝဲဒီးတ့နီၤထၢၣ်ပူၤန့ၣ်ဒီး, ဝဲထၢၣ်တပၢ် ဝဲဒၣ်ပတဟံးနီတဘျီ တၢ်ယါန့ၣ် ဝဲပတဟံး, တၢ်လီၤမ့ၢ်လီၤတဲာ်ဘျီန့ၣ်အကွ့, မ့ၢ်ဘၣ်နီၤ လၢခံဘျီလံနီၤ, ပှၤကိးဒံးအီၤတၢ်လီၢ်ဒံးအီၤ သ့ၣ်မၤကူၣ်ကးတဲဘၣ်န့ၣ်, နခီၣ်လီၢ်လံလီၤတကိးတဘၣ်န့ၣ်, တၢ်လီၤတကိးလဲၣ်လဲၣ်, လီၤဒိန့ၢ်ဝဲဒၣ်ပဒိမ့ၢ်ပီၤနခံ, မ့ၢ်ပီၤနခံလီၤဒိန့ၢ်ဝဲဒၣ်တၢ်လီၢ်န့ၣ် မ့ၢ်လီၤဒိန့ၢ်ယၤတၢ်လီၢ်ရဲၣ်န့ၣ်, မ့ၢ်ဖိထံဖိ, လၢသံးမးနဘၣ်ကိၢ်ဘၣ်, ပြး, ပြး, ယတကိးဘျီညါ, ပမ့ၢ်တဲလီၤကိး ဘီၣ်ကၢ်ဟီဆံးဘၣ်နီၤ ကိး, ဘီၣ်ကၢ်ဝဲ, ခီမ့ၢ်လၢစးတၢ်မၤတၢ်ဂီၤမူန့ၣ်, ဘုဘုသး, တဘၣ်ဟးတူၢ်ငါလၢၤဘၣ်နီၤ, သိဖိချါဖိ, မၤယၤအီၣ်ကၢ်, မၤယၤအီၣ်ကၢ်, ဘၣ်ဒီး ကဘၣ်ထုးအီၣ်ပှ့ၤအီၣ်ထၢၣ်ဝဲယဲ, တၢ်ဆိၣ်ဂ့ၤန့ၣ်ဟဲလီၤ, ထုးအီၣ်တဘျီတဘျီနီၤ, တၢ်ဆိၣ်ဂ့ၤန့ၣ်ဟဲလီၤ, ယဘၣ်ဆိၣ်ဂ့ၤ, ယဘၣ်ဆိၣ်ဂ့ၤ တၢ်ဆိၣ်ဂ့ၤန့ၣ်ဟဲလီၤကီး လိၣ်သးစံးဘၣ်, ကိးမုၢ်နံၤ ယတၢ်အိၣ်မူန့ၣ် ယဘၣ်ဆိၣ်ဂ့ၤ, ပျဲၢ်မၤထါလံမး, တၢ်ဆိၣ်ဂ့ၤမ့ၢ်ထဲဘၣ် မ့ၢ်အိၣ်တကိးန့ၣ် အ့စ့လဲၣ်, မ့ၢ်လၢတၢ်ဒိၣ်တၢ်ထီဒီး တဲတဘၣ်အီၤ, ဝဲကိး, ခဲမၤဃုန့ၣ်ကိးချိၣ်ချိၣ်နီၤ, ယကိးမ့ၢ်ဟဲလီၤန့ၣ်ပာ်ဒီးလီၤ, ဝဲဒၣ်ရဲၣ်, ခိၣ်တီမ့ၢ်မၤတၢ်မူဘၣ်ဟးတူၢ်ငါလံ, ခူၣ်ဘၣ်က့ၤ, ယဟးတူၢ်ငါကီကီအံၤဘၣ်ကိး, ဟးတူၢ်ငါလၢကွဲး ဟးတူၢ်ငါတၢ်ကိၢ်ခါ, ဘၣ်ကွၢ်လၢအကွဲး, ကွၢ်လၢကွဲး, မၤသးတၢ်မၤနးယမၤဂီၢ်နီၤ, တၢ်မၤန့ၣ် နးလိၤလိၤယမး, တၢ်ဘၣ်မၤဖံးသီဖံးသးဘျီယဲ, အလၢနမ့ၢ်ထံၣ်လၢအဘၣ်ကရိနၤဘျီမး ဃဲးပဲ, အတၢ်ဘျီဘူၣ်ကဒ့ၣ်အီၤဘၣ်ဒီး ယဟးဆူၣ်ဝဲဒၣ်, မ့ၢ်လဲၤဘၣ်ဖဲလဲၣ်ဖဲလဲၣ်တကျၢၤ, တဲ, ယပျဲၢ်ဒ့မုၣ် ဟးကလီၤလၢမဲၢ်ဆီ, ပတလဲၤဟးနီတဂၤ, ဝဲ, တဲဘၣ်လၢအပိာ်မုၣ်ပျါနၤ, နီၢ်ပံၣ်တဲ, ပှၤန့ၢ်ဟးဘၣ်ဟါညါ, တန့ၢ်ဟးယၤဒီးဘၣ်ကွၢ်ပိာ်မုၣ်ဝဲဒီး, လဲၤထီၣ်ဟးလံ, ပတကျ့ၤ တကျ့ၤနီၢ်ဆံးခါ ဘၣ်သးဘၣ်ဘၣ်လၢဝဲဒီး, ကိရိနၤမ့ၢ်ဃးဃ့ဧါ, မ့ၢ်ဘၣ်ဒီးသံဝံၤလီၤ, ပှၤကွၢ်, ဘၣ်သံဝံၤလီၤဒီးလီၤ, အိၣ်မူဃီခိၣ်, ကျ့ၤဒံးလၢဆံးခါ, ပူၤကၢ်န့ၣ်ထီကမျီၤဒံးခါ, တဘၣ်ထီကမျီၤဒံးတကိး, ထီလၢယၤ ထီလၢဘၣ်ဃီ အဃိန့ၣ်, အကါယမၤတဲဝဲက့ၤမၢန့ၣ် ဘၣ်လီၤဆိနၤတီ, လိၣ်ဘၣ်ဒီး, ယတၢ်ယၤဘၣ်သ့ၣ်ကဲလီၤဒီး, ဘၢဘၢ, အမ့ၢ်ဘၣ်, ယကမ့ၢ်တဲဝဲယၤမ့ၢ်ဂီၤ, ယတၢ်ကစၢ်တဲဝဲ, တမ့ၢ်ဃ့နီတမံၤအကိး ယဃ့အီၤနီတမံၤဘၣ်, မ့ၢ်, ယတၢ်ကစၢ်, အစ့အီၣ်တအိၣ်ဒီးယဲၢ်ဘၣ် ယတၢ်ကဟ့ၣ်ဝဲတုၤလၢခူၣ်ဘီက့ၤဝံၤမး